ဟါလၢအဂ့ၤ နၤလၢအဂ့ၤနီၤ, လၢယအိၣ်အံၤန့ၣ် က့ၤဝဲဒၣ် နၤလၢအဂ့ၤ. အမ့ၢ်ပကတ့ဘၣ်ဃးဒီးတၢ်ဝဲအံၤန့ၣ် မ့ၢ်တၢ်လၢပကဘၣ်သ့ၣ်ညါဝဲအလီၢ်အိၣ်လီၤ. တၢ်လုၢ်လၢအဘၣ်ဃးဒီးယွၤအသး, တၢ်လုၢ်လၢဘၣ်ဃးဒီးယွၤအသးန့ၣ် တဲဝဲဒ် တၢ်လုၢ်လၢဘၣ်ဃးယွၤအသးန့ၣ် ဒီးကဲဝဲဒၣ်ဖဲလံာ်ဧ့ၤဘြံၤဆၢဒိၣ် 13 န့ၣ် တဲဝဲဒ်အံၤနီၤ. လံာ်ဧ့ၤဘြံၤဆၢဒိၣ် 13 ဆၢဖိ 7 န့ၣ်, ပှၤလၢအကဲတ့ၢ်သုးခိၣ်လၢအစံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်အီၤတက့ၢ် တဲဝဲ, ဒီးကွၢ်ထံအတၢ်ကျဲးစၢး, ဒီးမၤထွဲအတၢ်နာ်ခံတက့ၢ်. အဃိန့ၣ် ပှၤလၢအကဲတ့ၢ်သုးခိၣ်န့ၣ် ကဲဝဲဒၣ် ပထံၣ်ဘၣ်လၢလံာ်ဧ့ၤဘြံၤပူၤအံၤန့ၣ် အဝဲစီၤပီလူးကွဲးဝဲဒၣ်, ဒီးစီၤပီလူးန့ၣ် အကွၢ်လိဝဲဒၣ်ကစၢ်ယ့ၣ်ၡူးခရံာ်, ဒီးစီၤပီလူးန့ၣ်မ့ၢ်ပှၤလၢအထီၣ်ဖိဧါ, တဲဝဲလၢ ပှၤမ့ၢ် သုမ့ၢ်ထီၣ်ဖိ, သုသရၣ်မ့ၢ်အိၣ်တကလး အသးထီၣ်ဖိသုလၢတၢ်သးခုကစီၣ်လီၤနီၤ. သုပၢ်လၢသူၣ်လၢသးန့ၣ်အိၣ်တဂၤလီၤ အဝဲတဲဒၣ်. အဃိန့ၣ် အဝဲဒၣ် ပထံၣ်ဘၣ်ဖဲ အဝဲမၢလီၤတဲာ်ပှၤလၢအကဲတ့ၢ်သုးခိၣ်န့ၣ် စံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်န့ၣ် သ့ၣ်နီၣ်ထီၣ်က့ၤအီၤတက့ၢ်, ဒီးကွၢ်ထံအတၢ်ကျဲးစၢး, ဒီးပမ့ၢ်ကွၢ်လၢစီၤပီလူးအီၤန့ၣ် အဒိးန့ၢ်တၢ်သးခုကစီၣ်န့ၣ် အ foundation အီၤန့ၣ် လၢကစၢ်ယ့ၣ်ၡူးခရံာ်, ဒီးအဝဲမ့ၢ်နီၢ်သးခိၣ်နၢ်တၢ်မၢမ့ၢ်ကစၢ်ယွၤအတၢ်မၢဖိတဂၤ, ဒီးတၢ်သ့ၣ်တဖၣ် တၢ်လၢခိၣ်နၢ်လၢကစၢ်ယွၤအဃုထၢဝဲဒ်စီၤပီလူးဝဲန့ၣ် အမ့ၢ် အဝဲကဲထီၣ်ပခိၣ်ပနၢ်လၢနီၢ်သးတဖၣ်ဒီး ပဘၣ်ကွၢ်လိအတၢ်ကျဲးစၢး, စံၣ်တဲၤတဲလီၤသုလၢယွၤအကလုၢ်ကထါတဖၣ်တခါန့ၣ် သ့ၣ်နီၣ်ထီၣ်က့ၤအီၤတက့ၢ်, ဒီးကွၢ်ထံတၢ်ကျဲးစၢးအကတၢၢ် ဒီးမၤထွဲတၢ်နာ်ခံတက့ၢ်. အဝဲအတၢ်နာ်ဒုး ပမ့ၢ်ဘၣ်ကွၢ်စီၤပီလူးအတၢ်နာ်တမ့ၢ်တၢ်နာ်ဖိသၣ်ဘၣ်. မၤတၢ်သးခုကစီၣ်ဒီး နာ်ဝဲဒီးမၤဝဲ, ဒီးတိၢ်ကီၢ်ဒီးကစၢ်ယ့ၣ်ၡူးခရံာ်ဝံၤတဘျီဃီန့ၣ် အတၢ်အိၣ်မူန့ၣ် ပျၢ်ထီၣ်ကစၢ်ယ့ၣ်ၡူးခရံာ်ခံဒီးမၤဝဲ, နာ်ဝဲဒီးမၤဝဲလီၤ. နာ်ဝဲဒီးလဲၤခီဖျိဝဲတၢ်ကီတၢ်ခဲအါမးလီၤ. ဘၣ်တၢ်တီၢ် ဘၣ်လၢဃိာ် ဘၣ်တၢ်နးတၢ်ဖှီၣ် ဘၣ်တၢ်သၣ်ဝံၤလီၤဒိ ဘၣ်တၢ်ကွံာ်အီၤလၢလၢာ်, ဒီးဘၣ်တၢ်ကဘီဟးဂီၤအမ့ၢ်ဘၣ် ဘၣ်တၢ်ကီတၢ်ခဲအါမး အဝဲတၢ်နာ်ဒုးမ့ၢ်တၢ်နာ်လၢပှဲၤမးနီၤ. အဃိန့ၣ် ပှၤလၢအကျဲးစၢးတၢ်ဒ်န့ၣ် တဲဝဲနီၤ, မၤထွဲတၢ်နာ်ခံနီၤ, ကွၢ်ထံအတၢ်ကျဲးစၢး တဲဝဲ မၤထွဲတၢ်နာ်ခံ. အဃိန့ၣ် အလီၢ်အိၣ်လၢပဝဲသ့ၣ်တဖၣ် အလီၢ်အိၣ်လၢပဝဲသ့ၣ်တဖၣ် ဒီးပဘၣ်ကွၢ်ဝဲဒၣ်အတၢ်ကျဲးစၢး. အဃိန့ၣ် တၢ်လုၢ်လၢဘၣ်ယွၤအသးန့ၣ် ကဘၣ်မ့ၢ်ဒ်န့ၣ်, တၢ်လုၢ်လၢအဘၣ်ယွၤအသးန့ၣ် ပကဘၣ်မ့ၢ်ဝဲဒ်န့ၣ်. ပှၤလၢအကဲပခိၣ်ပနၢ်စံၣ်တဲၤတဲလီၤလၢယွၤကလုၢ်ကထါတဂၤန့ၣ် သ့ၣ်နီၣ်ထီၣ်က့ၤအီၤတက့ၢ် တဲဝဲ. အဃိန့ၣ် ကွၢ်ထံအတၢ်ကျဲးစၢး စီၤပီလူး အဝဲတၢ်ကျဲးစၢး စီၤပီလူးတၢ်ကျဲးစၢးန့ၣ် မၤကစၢ်ယွၤတၢ်မၤတုၤလၢ အဝဲအသးသမူကတၢၢ်တစုလီၤ. ဒီးဒ်န့ၣ်အသိးလၢအဆၢဖိ 5 န့ၣ် လံာ်ဧ့ၤဘြံၤဆၢဒိၣ် 13 အဆၢဖိ 5 န့ၣ်, သုမၤတၢ်ဖံးတၢ်န့ၣ် မ်ထူၣ်ဖျဲးဒီးတၢ်အဲၣ်ကျိၣ်အဲၣ်စ့န့ၣ်တက့ၢ် တဲဝဲ. ဖဲသုတၢ်အိၣ်န့ၣ် သူၣ်မံသးမံအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. အဃိန့ၣ် လၢပတၢ်အိၣ်မူပူၤ ပကဲတၢ်လၢယွၤပှၤကညီန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢ ဘၣ်ပူၤဖျဲးဒီးတၢ်အဲၣ်ကျိၣ်အဲၣ်စ့နီၤ, အဝဲမ့ၢ်တၢ်လၢအဝဲန့ၣ် တၢ်လုၢ်လၢဘၣ်ယွၤအသးမး အဂ့ၢ်တၢ်ဂ့ၢ်ခိၣ်တီန့ၣ် ကွဲးဝဲဒၣ် တၢ်လုၢ်လၢတၢ်ဘၣ်ယွၤအသးန့ၣ်, နကဲယွၤပှၤကညီတဖၣ်န့ၣ် နကဘၣ်ပူၤဖျဲးဒီးတၢ်အဲၣ်ကျိၣ်အဲၣ်စ့နီၤ, တၢ်အဲၣ်ကျိၣ်အဲၣ်စ့နစ့အိၣ်န့ၣ် တၢ်ဂ့ၢ်တကီတအိၣ်ဘၣ် သုမၤတၢ်ဖံးတၢ်န့ၣ် မ်ထူၣ်ဖျဲးဒီးတၢ်အဲၣ်ကျိၣ်အဲၣ်စ့တက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံအီၤတက့ၢ် အဂ့ၢ်ဒ်အံၤ တဲဝဲ. အဃိန့ၣ် နစ့အိၣ်န့ၣ် တၢ်ဂ့ၢ်တကီတအိၣ်ဘၣ်, နစ့အိၣ်န့ၣ် တၢ်ဂ့ၢ်တကီ နမ့ၢ်အဲၣ်ကျိၣ်အဲၣ်စ့န့ၣ် အဝဲကဲဝဲဒၣ်တၢ်အၢ, အဃိန့ၣ် မ်သုအိၣ်သူၣ်မံသးမံဒီး ဖဲတၢ်အိၣ်ဒီးသုတဖၣ်န့ၣ် ဘၣ်သူၣ်မံသးမံနီၤ. အဃိန့ၣ် အလီၢ်အိၣ်လၢပဝဲဒၣ်သ့ၣ်တဖၣ် ပကဘၣ်ပလီၢ်ပသူၣ်ပသီပသးလၢ ပမၤကစၢ်ယွၤတၢ်မၤ ဒ်သိးကဘၣ်ကစၢ်ယွၤအသးဒီး ပဘၣ်ပလီၢ်ပသးလၢတၢ်သ့ၣ်တဖၣ်အံၤလၢပတၢ်အိၣ်မူပူၤနီၤ. ဒီးပထံၣ်ဘၣ်လၢအဆၢဖိ လံာ်ဧ့ၤဘြံၤ အဆၢဒိၣ် 13 အဆၢဖိ 16, 17 တဲဝဲ, ပမ့ၢ်ဘၣ်ကွၢ်ဒီး ဆၢဖိ 16 န့ၣ် ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟံးညီတၢ်န့ၣ် သးပ့ၤနီၣ်တဂ့ၤနီၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. တၢ်မၤဂ့ၤတၢ်ဒီးတၢ်ဟံးညီတၢ် အဃိန့ၣ် လၢပတၢ်အိၣ်မူပူၤ ပဝဲသ့ၣ်တဖၣ် ပမၤတၢ်သးခုကစီၣ်သ့ဒ်လဲၣ်. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပဘၣ် တၢ်လၢ ဘၣ်ဆၣ်ဒီးတၢ်မၤဂ့ၤတၢ် တၢ်ဟံးညီတၢ်, တၢ်မၤဂ့ၤတၢ် တၢ်ဟံးညီတၢ်န့ၣ် ဘၣ်ကစၢ်ယွၤအသးလီၤ. သးပ့ၤနီၣ်တဂ့ၤ တဲဝဲ မၤလီၤ ပအဲၣ်ဒိးဒုးသ့ၣ်နီၣ်လိာ်သး. အဂ့ၢ်ဒ်အံၤ, တၢ်လုၢ်တဖၣ်န့ၣ် ဘၣ်ယွၤအသးလီၤ. နမ့ၢ်အဲၣ်ဒိးမၤဂ့ၤတၢ်, နမ့ၢ်အဲၣ်ဒိးဟံးညီတၢ်, ကစၢ်ယွၤမ့ၢ်သးမ့ၢ်ထီဘၣ်နၤ, ကစၢ်ယွၤသးမ့ၢ်ထီဘၣ်နၤ, ကစၢ်ယွၤမ့ၢ်ပာ်ဖျါနၤလၢတၢ်မံမီၢ်ပူၤ တမံၤမံၤလၢ မၤဂ့ၤတၢ်လၢကစၢ်ယွၤအခ့အပှၤသ့ၣ်တဖၣ်, ကစၢ်ယွၤမ့ၢ်ပာ်ဖျါနၤ တၢ်ထိၣ်ထိၣ်နၤ, ယွၤသးဘီၣ်ထီၣ်နၤ, ဒီးတၢ်ထီဘၣ်နသး, ဒီးယအဲၣ်ဒိးဟ့ၣ်ကစၢ်ယွၤအခ့အပှၤ, ယအဲၣ်ဒိးမၤတၢ်သးခုကစီၣ်ဒီးအီၤ, တၢ်သ့ၣ်တဖၣ်န့ၣ် အမၤဂ့ၤတၢ် တၢ်ဟံးညီတၢ်န့ၣ် နီၢ်နီၢ်န့ၣ် အဝဲတဲဒၣ်ဘၣ်ဆၣ်ဒီးတၢ်မၤဂ့ၤတၢ်န့ၣ် နသ့ၣ်ညါလံ ပှၤတဂၤအမၤကစၢ်ယွၤတၢ်မၤ တၢ်မၤဂ့ၤတၢ် နသ့ၣ်ညါလံ နဘၣ်မၤဂ့ၤတၢ်, နသ့ၣ်ညါလံ နမ့ၢ်ပှၤစူၢ်က့ၤနာ်က့ၤတၢ် နဘၣ်မၤတၢ်သးခုကစီၣ်, နသ့ၣ်ညါလံ ပကဘၣ်မၤတၢ်သးခုကစီၣ် ပကဘၣ်ဟံးညီတၢ်, တၢ်သ့ၣ်တဖၣ်န့ၣ် သးပ့ၤနီၣ်တဂ့ၤ တဲဝဲ, ပတဘၣ်သးပ့ၤနီၣ်အီၤဘၣ်. အဃိန့ၣ် ကစၢ်ယွၤဘၣ်သးအဒိၣ်ကတၢၢ်လီၤ. အဂ့ၢ်ဒ်အံၤ, တၢ်လုၢ်တဖၣ်န့ၣ် ဘၣ်ယွၤအသးလီၤ. တၢ်လုၢ်သ့ၣ်တဖၣ်န့ၣ် အဃိန့ၣ် ပထံၣ် တၢ်လၢပမၤတၢ်သ့ၣ်တဖၣ်န့ၣ် ပမ့ၢ်မၤလၢသူၣ်လၢသး, ပမ့ၢ်မၤဒ်ကစၢ်ယွၤကလုၢ်ကထါတဲဝဲအသိးန့ၣ် တမ့ၢ်လၢအကလဲၤလၢတၢ်ကလီကလီဘၣ်နီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်လၢအဘၣ်ကစၢ်ယွၤအသးလီၤ. ဒီးလၢအဆၢဖိ 17 န့ၣ် ပှၤလၢအကဲထီၣ်သုးခိၣ်တဖၣ်န့ၣ် စူးအကလုၢ်, ပှၤလၢအကဲထီၣ်သုးခိၣ်တဖၣ်န့ၣ် စူးအကလုၢ်တဲဝဲ, ဆီၣ်လီၤသုသးလၢအဖီလာ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်ဆိးသီလၢသုသးအဂီၢ်, ဒ်ပှၤလၢအဘၣ်တၢ်စံးဆၢတၢ်အသိး, ဒ်သိးအကမၤတၢ်အံၤလၢတၢ်သးခု, တမ့ၢ်ဘၣ်လၢတၢ်သူၣ်အုးသးအုးဘၣ်လီၤ. အဂ့ၢ်ဒ်အံၤ, အဝဲန့ၣ်တမၤအါထီၣ်ဘၣ်သုဘျုးဘၣ်. ဒီးစီၤပီလူးကွဲးတၢ်တခါအံၤန့ၣ် ပထံၣ်ဘၣ် ပှၤလၢအကဲထီၣ်ပခိၣ်သ့ၣ်တဖၣ်နီၤ, လၢပခိၣ်လၢနီၢ်သးအခိၣ်နၢ်သ့ၣ်တဖၣ် ပကတဲဝဲသုဘၣ်စူးကလုၢ်, လၢနီၢ်ခိန့ၣ် ပအိၣ်ဒီးပမိၢ်ပပၢ်ဒီး ပမ့ၢ်ဒိကနၣ်ပမိၢ်ပပၢ်ကလုၢ်ဒီး ပမိၢ်ပပၢ် အဲၣ်ပှၤနီၤ. အဃိန့ၣ် ဒ်န့ၣ်အသိးလၢနီၢ်သူၣ်နီၢ်သးဂ့ၤ နကြၢးအိၣ်ဒီးနီၢ်သးခိၣ်နၢ် လၢအက နဘၣ်စူးကလုၢ်လၢအကဒုးဒိၣ်ထီၣ်နၤလၢယွၤကလုၢ်ကထါအလီၢ်အိၣ်လီၤ. ပဝဲသ့ၣ်တဖၣ် ပကဘၣ်အိၣ်ဒီး ဘၣ်မနုၤလဲၣ်, စီၤပီလူးဒၣ်လဲာ် အဝဲမၢလီၤတဲာ်တ့ၢ်ဝဲဒ်အံၤအဃိန့ၣ် အလီၢ်အိၣ်လၢပဘၣ်အိၣ်ဒီးနီၢ်သးခိၣ်နၢ်လီၤ. နမ့ၢ်ဒိၣ်တုာ်ခိၣ်ပှဲၤလၢနီၢ်သးဒီး တၢ်ဂ့ၢ်ကီတအိၣ်ဘၣ်. နမ့ၢ်ဒိၣ်တုာ်ခိၣ်ပှဲၤလၢနီၢ်သးဒီး နနီၢ်သးမ့ၢ်ဒိၣ်တုာ်ခိၣ်ပှဲၤဒီး နဆၢထၢၣ်လၢနခီၣ် နနၢ်ပၢၢ်ကစၢ်ယွၤကလုၢ်ကထါ နနၢ်ပၢၢ်သးစီဆှံ နနၢ်ပၢၢ်တၢ်စိတၢ်ကမီၤ, နနၢ်ပၢၢ်သးစီဆှံတၢ်စိတၢ်ကမီၤ နနၢ်ပၢၢ်သးစီဆှံတၢ်ဟ့ၣ် နနၢ်ပၢၢ်သးစီဆှံတၤသၣ်သ့ၣ်တဖၣ်န့ၣ် နဒိၣ်တုာ်ခိၣ်ပှဲၤလၢသူၣ်လၢသးအီၤန့ၣ် အဝဲန့ၣ် ပှၤလၢအဒိၣ်တုာ်ခိၣ်ပှဲၤလၢနီၢ်ခိတဂၤဒီး လုၢ်အီၣ်အဖိမၤသ့ဒီး manage သ့ဒီး အဝဲန့ၣ် ပနၢ်ပၢၢ်သ့လီၤ. ဒီးလၢနီၢ်သးတခီ ပှၤတဂၤလၢ အတဒိတုာ်ခိၣ်ပှဲၤလၢအနီၢ်သးဘၣ်ခါန့ၣ် အကြၢးအိၣ်ဒီးအနီၢ်သး ပှၤလၢအကသိၣ်လိအီၤ ကစၢ်ယွၤကလုၢ်ကထါ ဒီးအနီၢ်သးမ့ၢ်ပှၢ်ထီၣ်ဒီးလဲၤတၢ်လၢအတၢ်လဲၤခီဖျိဒီးလၢခံဒီး ကစၢ်ယွၤအသးန့ၣ် ကသိၣ်လိအီၤ, သးစီဆှံန့ၣ်ကသိၣ်လိအီၤတခီခီဒီးအဝဲ ကနၢ်ပၢၢ်ထီၣ်ဝဲလီၤ. အဃိန့ၣ် စီၤပီလူးဒၣ်လဲာ်မၢလီၤဝဲ ပှၤလၢအကဲထီၣ်သုးခိၣ်တဖၣ်န့ၣ် ဆူအကလုၢ် ဒီးဆီၣ်လီၤသုသးလၢအဖီလာ်တက့ၢ်. ပဘၣ်ဆူအကလုၢ် ပဘၣ်ဆီၣ်လီၤသး. အဃိန့ၣ် အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဆိးသီလၢသုသးအဂီၢ်. အဃိန့ၣ် အဆိးသီလၢသုပသးပနီၢ်သးအဂီၢ်နီၤ, ဒ်ပှၤလၢအဘၣ်တၢ်စံးဆၢတၢ်အသိး, ဒ်သိးအကမၤတၢ်အံၤလၢတၢ်သးခုတဲဝဲ, ကမၤတၢ်အံၤလၢတၢ်သးခုဒီးတမ့ၢ်ဘၣ်လၢတၢ်သးအုးအလီၢ်ဘၣ်လီၤ တဲဝဲ. အဂ့ၢ်ဒ်အံၤ, လၢအကတၢၢ်ဖိတဒ့န့ၣ် အဂ့ၢ်ဒ်အံၤ, အဝဲသ့ၣ်တမၤအါထီၣ်ဘၣ်သုဘျုးဘၣ်. ဒီးတၢ်ကတိၤလၢအလီၢ်ခံတဖျၢၣ်နီၤ လီၤဆိကမိၣ်ယဲ, အဂ့ၢ်ဒ်အံၤ, ဘၣ်မနုၤဃိယတဲညါန့ၣ်, ဘၣ်မနုၤစီၤပီလူးကွဲးတၢ်ညါ အဂ့ၢ်အိၣ်ယဲ စီၤပီလူးဝဲ အဝ့ၢ်အနီၢ်သးပၢ်လၢညါန့ၣ် စီၤ အလဲၤဃုာ်တၢ်လၢညါန့ၣ် စီၤဘၣ်နၤဘၣ် လဲၤဃုာ်တၢ်စီၤဘၣ်နၤဂၤ တၢ်သးလီၤပလိာ်တအိၣ်ဘၣ်လီၤ အဝဲသ့ၣ်လီၤဖးအံၤလီၤ. အဃိန့ၣ် စီၤပီလူးလဲၤလၢအကစၢ်ဘ့ၣ်အံၤလီၤ. လဲၤလၢအကစၢ်တၢ်ကစၢ်ယွၤအဃိန့ၣ် အတၢ်ထံၣ်တလီၤပလိာ်လၢအတၢ်တဲအါလိာ်သးအိၣ်ထီၣ်ဖဲန့ၣ်လီၤ. စီၤဘၣ်နၤဘၣ်ဒီးစီၤပီလူးဝဲလီၤဖးအံၤလီၤ. အဃိန့ၣ် အဝဲဘၣ်မနုၤဃိအကွဲးလံာ်စီဆှံတဒ့လဲၣ်န့ၣ် အလီၢ်အိၣ်လီၤ ပဘၣ်နၢ်ပၢၢ်ဝဲ. အဂ့ၢ်ဒ်အံၤ, အဝဲန့ၣ်တမၤအါထီၣ်ဘၣ်သုဘျုးဘၣ်. အဃိန့ၣ် ပှၤတဂၤလၢယွၤပှၤကညီတဂၤဘၣ်တဂၤန့ၣ် ဒီးပမ့ၢ်ဘၣ် အဃိန့ၣ် ခိၣ်နၢ်တနီၤနီၤန့ၣ် အမၤတၢ်မ့ၢ်တဘၣ်ဘၣ်န့ၣ် နတဘၣ်ပိာ်ခံယဲဘၣ်, နတဘၣ်ထီ နကဘၣ်တဲမး, စီၤပီလူးဒၣ်လဲာ်လီၤဖး လၢတၢ်ဂ့ၢ်အဃိန့ၣ်, အဃိန့ၣ် ခိၣ်နၢ်မၤတၢ်မ့ၢ်တဘၣ်ဘၣ်န့ၣ် နကအိၣ်လၢအဖီလာ်တဲတဘူၣ် မၤတဘူၣ်ဘၣ် တဘၣ်မ့ၢ်ဒံးဘၣ်. ပထံၣ်ဘၣ်စီၤမံၤၡး စီၤၡဒြး စီၤအဘ့းနကိးသ့ၣ်တဖၣ်န့ၣ် ခိၣ်နၢ်ထံကီၢ်ခိၣ်နၢ်မၤတၢ်တဘၣ်ဘၣ်လၢမၢဘါထီၣ်ဂ့ၤ တၢ်ဂီၤတၢ်ဖှီၣ်ဒၣ်လဲာ်န့ၣ် အဝဲသ့ၣ်တဂဲၤဆၢထၢၣ် ဒီးမၤထွဲဒ်အဝဲပှၤတၢ်ခိၣ်နၢ်တၢ်ဘၣ်သးဘၣ်. အဝဲဂဲၤဆၢထၢၣ်ဝဲလၢတၢ်မ့ၢ်တၢ်တီဒီးထီဒါဝဲဒၣ် ထံကီၢ်ခိၣ်နၢ်သ့ၣ်တဖၣ်လီၤ. ဝဲဒၣ်သ့ၣ်တဖၣ်လၢ ပကဲကစၢ်ယွၤအဖိမုၣ်ဖိခွါ ခိၣ်နၢ်မၤတၢ်မ့ၢ်တဘၣ်န့ၣ် နကြၢးတဲဒၣ် နကြၢးဘူၣ်ဒၣ်ဒ်န့ၣ်လီၤ. ကစၢ်ယွၤလၤကပီၤကဖျါထီၣ်ဃုာ်နၤ အၤမ့ၣ်. အဃိန့ၣ် ဒ်သိးပမ့ၢ်ကွၢ်ခိၣ်နၢ်လၢ ခိၣ်နၢ်လၢစီၤဒၤဝံးတဂၤ, ဒီးအဝဲ မၢဝဲလဲၤကိးန့ၢ်အီၤ ပှၤမါစီၤအူရံယၤမါဒီး အပျဲတဘူၣ်တၢ်နီတဂၤဘၣ်, တတဲဆၢတၢ်နီတဂၤဘၣ်. တဲဘၣ်မး, တဘၣ်ဘၣ်ဒၣ်ဝဲန့ၣ်, တဲဘၣ်မး, တတဲဝဲဘၣ်. စီၤပၤဧၢ, တၢ်ဝဲန့ၣ် ပှၤမၤတဘၣ်ဘၣ်, မၤဒ်န့ၣ်အဂ့ၤ, တဲတၢ်တဘူၣ်နီတဂၤဘၣ်. ပှၤဘူၣ်ဒၣ်လၢခံလၢစီၤဝံနၤသၣ်, ဝံနၤသၣ်အဆၢကတီၢ်ဘၣ် ဝံနၤသၣ်ဟဲလီၤတဲဝဲစီၤဒၤဝံးဒီး ထံၣ်ဧါ. အဃိန့ၣ် တၢ်လၢဝံဧိၤမီၣ်ဧိၤ ကစၢ်ယွၤပာ်လီၤဝဲန့ၣ် လၢအကတဲတၢ်လၢအကတဲတၢ်ထံကီၢ်ခိၣ်နၢ်, အကတဲတၢ်ဒီးပှၤ အကတဲတၢ်လၢတၢ်မ့ၢ်တၢ်တီကဂဲၤဆၢထၢၣ်လၢကစၢ်ယွၤအလၤကပီၤအဂီၢ်. အဃိန့ၣ် စီၤဒၤဝံးဖဲ ဝံနၤသၣ်တဲတၢ်ဘျီဃီန့ၣ် စီၤဒၤဝံးပီၢ်ယၢ်လီၤက့ၤသးယါ, စီၤဒၤဝံးထိၣ်တလ့ၣ်သးလၢဖၣ်ကမူၣ်ကျါန့ၣ် နီၢ်ဒုၣ်တၢ်အီၣ်ဘါထုကဖၣ်ဃ့ကညးကစၢ်ယွၤဒံးဧါ. အဃိန့ၣ် ပကဘၣ်အိၣ်ဒီးပှၤဒ်န့ၣ်လၢကတဲခိၣ်နၢ်လၢအတၢ်မ့ၢ်တၢ်တီ လၢတၢ်အဲၣ်တၢ်ကွံ, တဲလၢတၢ်ကူၣ်သ့, တဲဝဲခိၣ်တိတတဲဝဲလိၤလိၤဘၣ်, တဲဝဲလၢပိာ်ဘျ့ဖိသိး. အဃိန့ၣ် ပထံၣ်ဘၣ် စီၤပီလူးမး ပကဘၣ်အိၣ်ဒီးညါပညါမးနီၤ, နီၢ်သးခိၣ်နၢ်ဂ့ၤ, ပှၤကညီန့ၣ် အမၤတၢ်န့ၣ် တမ့ၢ်လၢအနၢ်ပၢၢ်ခဲလၢာ်ဘၣ်, မၤတၢ်ဒီးတၢ်ဂံၢ်စၢ်အိၣ်, တၢ်ဂံၢ်စၢ်အိၣ်, တၢ်ဂံၢ်ဆူၣ်အိၣ်, အဃိန့ၣ် ပဝဲသ့ၣ်တဖၣ်ဂ့ၤ ပကဘၣ်နၢ်ပၢၢ်ဝဲတၢ်သ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်အဃိန့ၣ် ပအဲၣ်ဒိးဒုးသ့ၣ်ညါအသးဘၣ်ဃးလၢခိၣ်နၢ်အတၢ်သကဲးပဝးသ့ၣ်တဖၣ် ဒ်သိးပဝဲသ့ၣ်တဖၣ် ခိၣ်နၢ်မၤတၢ်မ့ၢ်တဘၣ်ဘၣ် ပကဂိၤခးအီၤကန့ၣ် တဘၣ်မ့ၢ်ယၤန့ၣ်ဘၣ်. ကစၢ်ယွၤပာ်ပှၤလၢ ပကဘၣ်စူၢ်ပှၤကညီအကလုၢ်ဒိၣ်န့ၣ် စူၢ်နီၢ်သးအကလုၢ်ဒိၣ်န့ၣ် စူၢ်ကစၢ်ယွၤအလီၢ်တအိၣ်ဘၣ်. ပကဘၣ်သ့ၣ်ညါတၢ်ခါန့ၣ်. အဃိန့ၣ် နမ့ၢ်ဃုထၢခိၣ်နၢ်လၢအကဲဝဲဒၣ်ယွၤအပှၤကညီ ဒီးယွၤအတၢ်မၢဖိ, ဒီးယွၤအပှၤကညီသ့ၣ်တဖၣ်ဒီးကကိးညါန့ၣ်, အဝဲန့ၣ် အဝဲသ့ၣ်နၢ်ပၢၢ်သးတၢ်ဖံးတၢ်မၤ နၢ်ပၢၢ်သးစီဆှံ အတၢ်ဖံးတၢ်မၤဒီးကစၢ်ယွၤ နၢ်ပၢၢ်ဝဲဒၣ်ကစၢ်ယွၤအစိကမီၤ နၢ်ပၢၢ်ဝဲဒၣ် ကစၢ်ယွၤအသးသိၣ်လိအီၤကနးလီၤ. အဃိန့ၣ် ဒီးဒ်န့ၣ်အသိး ပထံၣ်ဘၣ်လၢအဆၢဖိ 24 န့ၣ် ပှၤလၢအကဲတ့ၢ်သု ပှၤလၢအကဲထီၣ်သုခိၣ်ခဲလၢာ် ဒီးပှၤစီဆှံကိးဂၤဒဲးန့ၣ် ကတိၤဒိၣ်အီၤတက့ၢ်. အဃိန့ၣ် ပှၤအံၤတလံၤဖိကတိၤဒိၣ်သုလီၤ. ပှၤအံၤတလံၤဖိဒၣ်လဲာ်ကတိၤဒိၣ်ဝဲစီၤပီလူး ဒီးကတိၤဒိၣ်ဝဲဒၣ် ပှၤလၢကဲတ့ၢ်ခိၣ်နၢ်သ့ၣ်တဖၣ်န့ၣ် ကတိၤဒိၣ်ဝဲ ပကြၢးကတိၤဒိၣ်လီၤ. အဃိန့ၣ် ပကြၢးကတိၤဒိၣ်လီၤ. ဒီးတၢ်လၢပမၤယွၤတၢ်မၤပူၤန့ၣ် ပကဘၣ်အိၣ်ဒီး တၢ်ကတိၤဒိၣ်ခိၣ်နၢ်, တၢ်ကတိၤဒိၣ်ခိၣ်နၢ်ဘၣ်မနုၤလဲၣ်. အဝဲဒၣ်မ့ၢ်ဒၣ်ကစၢ်ယွၤအခ့အပှၤ ကစၢ်ယွၤပျၢ်လီၤဝဲအဃိန့ၣ် ယွၤပှၤကညီအဃိန့ၣ် ပကြၢး ပာ်ဒိၣ်ပာ်ထီတၢ်လၢယွၤပာ်ပနီၣ်ဝဲဒီး ယွၤပာ်လုၢ်ပာ်ပှ့ၤဒီး ယွၤဃုထၢဒီး ပကြၢး ပမ့ၢ်အဲၣ်ယွၤဒီး ပကဘၣ်ပာ်ဒိၣ်တၢ်လၢယွၤပာ်အီၤသ့ၣ်တဖၣ်န့ၣ်. အၤမ့ၣ်. အဝဲန့ၣ်မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်လိာ်သးလၢဘၣ်ဃးဒီး နီၢ်သးခိၣ်နၢ်အတၢ်ဖံးတၢ်မၤ, အဝဲတၢ်လၢဘၣ်ကစၢ်ယွၤအသးန့ၣ် ပဝဲသ့ၣ်တဖၣ် ပဖးဒီး ပသ့ၣ်ညါတဂၤတသ့ဘၣ် ပအဲၣ်ဒိး share ဘၣ်မနုၤလဲၣ်. ပဝဲဒၣ်ပပှၤကညီန့ၣ် အတၢ်ဂံၢ်စၢ်လၢ ဘၣ်ဃးဒီးတၢ်ပာ်ကဲခိၣ်နၢ် တၢ်ပာ်လံာ်ပာ်ကဲခိၣ်နၢ်ဒီး တၢ်ပာ်လံာ်ပာ်ကဲခိၣ်နၢ်န့ၣ် ပဝဲဒၣ်န့ၣ် ပတၢ်ပာ်လုၢ်ပာ်ပှ့ၤခိၣ်နၢ်လၢနီၢ်သး ဒီးဒ်သိးပကသ့ၣ်ညါနီၢ်သး နီၢ်သးအမိၢ်အပၢ်လၢ ကစၢ်ယွၤအတၢ်မၢဖိသ့ၣ်တဖၣ် ဒီးကစၢ်ယွၤဃုထၢပှၤဃုထၢသ့ၣ်တဖၣ်န့ၣ် ပကြၢးပာ်လံာ်ပာ်ကဲအီၤ လၢတဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ်လီၤ. အဃိန့ၣ် အဝဲန့ၣ်အလီၢ်အိၣ်လၢပဝဲဒၣ်သ့ၣ်တဖၣ်န့ၣ် ပှၤကဒ်သိး သုးန့ၣ် ဘၣ်အိၣ်ဒီးခိၣ်နၢ် ဟံၣ်ဂ့ၤ အိၣ်ဒီးခိၣ် ဟံၣ်ခိၣ်ဃီခိၣ် ဒ်သိး ယွၤအတၢ်ဖံးတၢ်မၤအိၣ်ဒီးယွၤအခ့အပှၤ အဃိန့ၣ် ပဝဲဒၣ်သ့ၣ်တဖၣ် ပကဘၣ်သ့ၣ်ညါ တၢ်သ့ၣ်တဖၣ်န့ၣ် အလီၢ်အိၣ်ဝဲစဲဃဲၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤပဝဲကိးဒံနီၢ်ဂၤဒဲးတက့ၢ်. အၤမ့ၣ်.